ပူၤ, ဒ်ဒီးဖုတၢ်နဲၣ်လီၤအသိးလီၤ. ဒီးနက့ မ့ၢ်လၢတၢ်န့ၣ်အဃိလီၤ ခဲအံၤန့ၣ် ပတဲဝံၤလံ ပဆၢတဲာ်ဝံၤလံ နဟးပအိၣ်ဖှိၣ်ဝံၤလံ, ပတဲလီၤဒုးပဝဲဖိပျၢ်လီၤ. ပညီဟီၣ်ခိၣ်ဧါ ဒီးဟီၣ်ခိၣ်ယိသညါဘၣ် တုၤလၢပစံၣ်လီၤလံညိ ပသ့ပသ့ခဲလၢာ်လီၤ. မ့ၢ်ဖု, ဖုဒီးပှၤပဆၢတဲာ်လၢမံတခါဒံးဖု, ပှၤလိဆါဟီၣ်ခိၣ်တဖၣ်န့ၣ် အလီၢ်တအိၣ်လၢၤဘၣ်. ပကမၤယါန့ၣ်မးဖု, ပခိးက့ၤဝံၤလံလီၤ. မ့ၢ်ဖု မ့ၢ် မ့ၢ် မ့ၢ်, Hello, ခဲအံၤပကစံၣ်လီၤန့ၣ် သုတဘီန့ၣ် မ့ၢ်အဆီမဲာ်ညါဒီးပလီၢ်ပူၤ ဘၣ်လဲၣ်ဘၣ်ပျီလဲၣ်, စ့စံရွှေတွင်း, စ့စံ စ့ကူ, စ့ကူ, ဖိမါအိၣ်လီၤလီၤ, ခံဘီတဘျီန့ၣ် တဲခီထး, သၢဘျီတဘျီန့ၣ်, သၢဘျီတဘျီန့ၣ် လၢကီၢ်ကစူၢ် လၢကီၢ်ခံ လဲၤမၤလၢတလၢနီၣ်ဝဲယွၤနၤ, တလၢနီၣ်ဝဲဆဲးမၤလၢယွၤတက့ၢ် ဖိမၤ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 , ဒ်လံလီၤ, တၢ်လံၤကဃံ